စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်အမုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 8 သီ 2024 ဒီးပကမၤလိသကိးလံာ်ယိၤနါအဆၢဒိၣ် 3 အဆၢဖိ 1 ပလၢ 10 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ဝံတဂၤအံၤဘၣ်ကနိဝဲဒၣ်ဒီး ပီၣ်လဲၣ်လပီ ဒီးဘၣ်ကနိဝဲဒၣ်ဒီးဝ့ၢ်ဖးဒိၣ်တဝ့ၢ် လၢအပှဲၤမးဒီးတၢ်အၢတၢ်သီ တၢ်ဒဲးတူၢ်တၢ်ဒဲးဘးလီၤ. ဘၣ်ဆၣ်က့န့ၣ်ဒီး မ့ၢ်ဝံတဂၤလၢအပှဲၤဒီးတၢ်သူၣ်ဒူသးဒူလၢကလဲၤတၢ်ဒီးကတဲဖျါထီၣ်ယွၤအတၢ်ကစီၣ်. အဃိသတးကစၢ်ဧၢ, ဆိၣ်ဂ့ၤက့ၤပှၤလၢပတၢ်အိၣ်မူအပူၤ, ဒ်ဘၣ်ကွၢ်ဆၢၣ်မဲာ်တၢ်အဒိၣ်အမုၢ်အဒိၣ်အအါလၢကမၤလီၤဘှံးပတၢ်အိၣ်မူမ့ၢ်ဂ့ၤ, ပတၢ်လဲၤအကျဲဆူညါမ့ၢ်တပျီဘၣ်ဆၣ်က့ ကစၢ်ယွၤကအိၣ်ဒီးပှၤ ဆိၣ်ဂ့ၤက့ၤပှၤ ပကလဲၤတၢ်ဒူဒူဒီး ပကမၤနၢၤတၢ်လၢဘီမုၢ်တၢ်သးခုကစီၣ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤနါအဆၢဒိၣ် 3 အဆၢဖိ 1 ပလၢ 10 အတၢ်ဂ့ၢ်မိၢ်ပှၢ်လၢခဲခါကျိာ်န့ၣ်မ့ၢ်ဒၣ် စီၤယိၤနါအတၢ်သးဒိၣ် ဒီးယွၤအတၢ်သးကညီၤအံၤန့ၣ်လီၤ. စီၤယိၤနါန့ၣ်န့ၣ်မ့ၢ်လၢ အဝဲဒၣ်အခီပညီန့ၣ်န့ၣ် ကဘၣ်လဲၤဒီးတဲတၢ် အဃိသတးန့ၣ်ဒီး အဝဲဒၣ်တအဲၣ်ဒိးလဲၤတဲတၢ်ဘၣ်, ဘၣ်ဆၣ်က့န့ၣ်ဒီး လၢတကပၤဒုဒီး ကစၢ်ယွၤန့ၣ် အဲၣ်ဒိးပာ်ဖျါထီၣ်အတၢ်သးကညီၤလၢပှၤဝ့ၢ်နံၤနဝ့အဖီခိၣ်လီၤ. Bible Knowledge Commentary အံၤန့ၣ် အဝဲနီၤဖးလီၤဝဲတၢ်ဂ့ၢ်တဖၣ်ဒ်အမ့ၢ်ဝဲဒၣ် တၢတမံၤန့ၣ် The Recommissions of Jonah လီၤ. အခီပညီန့ၣ်န့ၣ် ကစၢ်ယွၤမၢလီၤကဒီးစီၤယိၤနါလီၤ. အဆၢဖိ 1 ဒီး 10, ဒီးခံမံၤတမံၤန့ၣ် The Obedience of the Prophets အခီပညီန့ၣ်န့ၣ် ဝံတဂၤအံၤန့ၣ်န့ၣ် ဒိကနၣ် ကစၢ်ယွၤအတၢ်မၢလီၤလီၤ. အဆၢဖိ 3 ပလၢ 4, ဒီးသၢမံၤတမံၤ The Conversions of the Ninevites အဝဲန့ၣ်န့ၣ် ပှၤဝ့ၢ်နံၤနဝ့ဖိသ့ၣ်တဖၣ် အတၢ်သးလဲလိာ်အသး အဆၢဖိ 5 ပတုၤလၢ 6, ဒီးလွံၢ်ခါတခါ The Repentance of the King and His Proclamation အဝဲန့ၣ်စီၤပၤအတၢ်သးလဲလိာ် ပီၢ်ယၢ်လီၤက့ၤအသးဒီး အဝဲဒၣ်ဟ့ၣ်လီၤအကလုၢ် လၢကအဲၣ်မ့ၢ်ထံဖိကီၢ်ဖိခဲလၢာ်ခဲဆ့ကပီၢ်ယၢ်လီၤက့ၤအသးအဂီၢ်, အဆၢဖိ 7 ပလၢ 9, ဒီးယဲၢ်ခါတခါန့ၣ် The Actions of God တၢ်လၢကစၢ်ယွၤမၤဝဲဒၣ်အံၤန့ၣ်လီၤ. အခီပညီကစၢ်ယွၤသးအိၣ်ဝဲဒၣ်ဝ့ၢ်တဝ့ၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ခံဘျီမၤလိာ်လဲၤစံးဝဲ, ကစၢ်ယွၤမၤလိာ်စီၤယိၤနါ မၢလီၤစီၤယိၤနါ ခံဘျီတဘျီန့ၣ်နီၤ ပီၢ်ယၢ်လီၤသးတၢ်အၢကျဲ, အဝဲဘၣ်လဲၤတဲဒၣ်လၢ ပှၤဝ့ၢ်ဖိကပီၢ်ယၢ်လီၤက့ၤသးလၢတၢ်အၢတၢ်သီ တၢ်ဒဲးဘးအကျဲအံၤန့ၣ်လီၤ. တၢ်လၢစီၤယိၤနါတဂၤန့ၣ်န့ၣ် မ့ၢ်ပှၤတဂၤလၢအဃ့ၢ်န့ၢ် အဝဲဒၣ်ကစၢ်ယွၤမၢလီၤဆူ မုၢ်ထီၣ်တခီလဲၤဃ့ၢ်ဆူမုၢ်နုာ်တခီ ဃ့ၢ်ဝဲန့ၢ် ဃ့ၢ်ဝဲဘူၣ်, ပှၤလၢအမံန့ၢ် ပီၣ်လဲၣ်လပီစံးဆူၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး အဝဲဒၣ်မံဝဲန့ၢ်လီၤ. မ့ၢ်ပှၤတဂၤလၢ အခီပညီအစံးထီၣ်ပတြၢၤယွၤန့ၢ်ဝဲကဲဝဲ အိၣ်လၢညၣ်ဖးဒိၣ်အၢဖၢပူၤစၢ်ဝဲန့ၣ် မ့ၢ်ပှၤလၢအစံးထီၣ်ပတြၢၤကစၢ်ယွၤကဲဝဲလီၤ. မ့ၢ်ပှၤလၢအသံဘူၣ်လီၤ. မ့ၢ်ပှၤလၢအမၤတၢ်ဘူၣ်လီၤ. အခီပညီ နကလဲၤတဲတၢ်ပီၢ်ယၢ်လီၤက့ၤသး လၢဝ့ၢ်အၢသီတဖျၢၣ်အပူၤန့ၣ် ပှၤကမၤနၤဒ်လဲၣ်နတသ့ၣ်ညါ, အဝဲဒၣ်လဲၤဝဲဒၣ်ဘူၣ်န့ၣ်လီၤ. အဃိသတးန့ၣ်န့ၣ်ဒီး တၢ်သ့ၣ်တဖၣ်ခဲလၢာ်န့ၣ် ခံဘျီတဘျီ စီၤယိၤနါနၢ်ဟူဝဲဒီး အဝဲဒၣ်မၤဝဲဒၣ်န့ၢ် မၤဝဲဒၣ်ကဲအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်ဂ့ၢ်မိၢ်ပှၢ်န့ၣ်လီၤ. အဝဲ တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 10 န့ၣ်လီၤ. အဆၢဒိၣ် 3 အဆၢဖိ 10 န့ၣ်န့ၣ်, ဒီးယွၤထံၣ်ဘၣ်အမၤတၢ်တဖၣ်လၢအဃၣ်ကွံာ်အသးလၢအကျဲအၢလီၤ. ဒီးယွၤပီၢ်လီၤက့ၤအသးလၢအတၢ်အၢလၢအစံး လၢသးကမၤအီၤ ဒီးတမၤဘၣ်ဝဲဘၣ်. အဝဲန့ၣ် God's action လီၤ. အခီပညီန့ၣ် ပှၤဝ့ၢ်ဖိယဲန့ၣ် ပီၢ်ယၢ်လီၤက့ၤအသး အနံၣ် 40 အလီၢ်ခံန့ၣ်ဒီး အခီပညီ ဝ့ၢ်အံၤန့ၣ်ကဘၣ်တၢ်စံၣ်ညီၣ်လီၤ. ဝ့ၢ်အံၤန့ၣ်ကဘၣ်တၢ်စံၣ်ညီၣ်လီၤ. အဝဲလဲၤကိးထီၣ်ဝဲသၢသီန့ၣ်လီၤ. အခီပညီန့ၣ်ဒီး ပှၤဝ့ၢ်ဖိယဲန့ၣ် ပီၢ်ယၢ်လီၤက့ၤအသးလၢအကျဲအၢကျဲသီဒီး ကစၢ်ယွၤစ့ၢ်ကီးန့ၣ် တစံၣ်ညီၣ်လၢဝ့ၢ်အံၤဘၣ်န့ၣ်လီၤ. အဝဲန့ၣ်တၢ်ကလုၢ်ထူလီၤ. တၢ်ကတိၤလၢညါ ဒုးအီၣ်ပီၢ်ယၢ် ဃၣ်အၢကျဲ, နမ့ၢ်ဒုးတၢ်အီၣ်တၢ်အီ ပီၢ်ယၢ်လီၤက့ၤနသး, အခီပညီလၢနသူၣ်ဒီဖျၢၣ်သးဒီဖျၢၣ်ဃၣ်က့ၤနသး, လၢနကျဲအၢကျဲသီ ဒုးအီၣ်ပီၢ်ယၢ် ဃၣ်အၢကျဲ စံၣ်ညီၣ်ပူၤဖျဲးထီၣ်ပဝဲန့ၣ်လီၤ. လၢတၢ်စံၣ်ညီၣ်တၢ်အၢတၢ်သီအပူၤန့ၣ် ပကပူၤဖျဲးထီၣ်ပဝဲလီၤ. မုၢ်မဆါတနံၤညါန့ၣ် ဒ်ယံာ်ဒီးပလဲၤယိး ဒ်ယိးထီၣ်လၢတၢ်ဒဲးဘးတၢ်အၢတၢ်သီအပူၤ, ဒီးပစၢဃာ်တံၢ်ဃာ် ပဒီပုၢ်ဝဲၢ်သ့ၣ်တဖၣ် တၢ်ကမၤဒ်အံၤဒ်အၢထီၣ်, ဒီးပမၤနးမၤဖှီၣ်မၤကီမၤခဲ, အဃိသတးန့ၣ် တၢ်အၢတၢ်သီတၢ်ဒဲးဘးအကျဲ ဘါထီၣ်တၢ်ဂီၤတၢ်ဖီၣ် သ့ၣ်တဖၣ်စ့ၢ် ဒ်ယံာ်ဒ်ဒိၣ်ထီၣ်, ဒ်လဲၢ်ဝဲဒၣ်လၢအတၢ်ကူၣ်အတၢ်အၢအကျဲဒၣ်ဝဲအသိး, ဘၣ်ဆၣ်က့န့ၣ် နမ့ၢ်ပီၢ်ယၢ်လီၤက့ၤနသးန့ၣ်ဒီး အဝဲန့ၣ်န့ၣ် နကပူၤဖျဲးဒီးတၢ်စံၣ်ညီၣ်အံၤန့ၣ်လီၤ. တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ယိၤနါကလုၢ်ခံဘျီဘၣ် နံၤဝ့လဲၤကိးယွၤစံးတၢ်, အဝဲန့ၣ် လဲၤဒၣ်ဆူဝ့ၢ်နံၤနဝ့ဒီးလဲၤကိးထီၣ်ဝဲ ဒ်ကစၢ်ယွၤစံးဘၣ်တဲဘၣ် စံးတၢ်အသိးအံၤန့ၣ်လီၤ. အဝဲဒၣ်ဘၣ်လဲၤတဲဒၣ်ယွၤအကလုၢ်, ယွၤအတၢ်မၤလိာ်, ယွၤအတၢ်မၢလီၤန့ၣ်လီၤ. နံၤနဝ့ အဝဲအံၤန့ၣ်န့ၣ် အိၣ်ဝဲဒၣ်လၢအခီပညီန့ၣ် ယံာ်ဝဲဒၣ်အမံးလး 500 လၢအခီပညီန့ၣ်န့ၣ် ဒၤမ့းစ့း အမုၢ်ထီၣ်ကလံၤစိးတခီန့ၣ်လီၤ. အဝဲဘၣ်လဲၤဝဲယံာ်စရီလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအကလုၢ်ဘၣ်ခံဘျီတဘျီဒီး ဒ်ဝံလၢအဘၣ်စံၣ်တဲၤတဲလီၤကစၢ်ယွၤအကလုၢ်အသိးန့ၣ် အဝဲဒၣ်လဲၤဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယိၤနါကလုၢ်ခံဘျီဘၣ် နံၤဝ့လဲၤကိးယွၤစံးတၢ်, တၢ်လၢကစၢ်ယွၤစံးတၢ်ယဲန့ၣ် အဝဲဒၣ်လဲၤတဲဘၣ်လီၤ. ဒီးယွၤအဆၢဖိ 10 ယွၤအကလုၢ်ဘၣ်စီၤယိၤနါခံဘျီတဘျီဒီးစံးဝဲဒၣ်, ဂဲၤဆၢထၢၣ်လဲၤဆူဝ့ၢ်နံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ် ဒီးကိးထီၣ်အီၤလၢတၢ်လၢယမၤလိာ်နၤန့ၣ်တက့ၢ်. အခီပညီန့ၣ် အဝဲဒၣ်ဘၣ်လဲၤဒီးကိးထီၣ်တၢ်လၢကစၢ်ယွၤမၤလိာ်လီၤ. စီၤမိၤၡ့ ကစၢ်ယွၤဘၣ်ကိးထီၣ်, ဘၣ်ကိးထီၣ်လၢသ့ၣ်တၤဆှုၣ်အပူၤ, ဒီးအဝဲဒၣ်လဲၤဝဲလီၤ. ဝံယၡါယၤ ကစၢ်ယွၤကိးထီၣ်အီၤလၢအတၢ်ထံၣ်အပူၤ, ဝံယံးရမံယၤ ကစၢ်ယွၤကိးထီၣ်အီၤလၢအဝဲဖိသၣ်အခါ ကစၢ်ယွၤကတိၤတၢ်ဒီးအီၤ, ပှၤကၢၣ်ဖိန့ၣ်န့ၣ် ကစၢ်ယွၤတဲပှၤကၢၣ်ဖိလဲၤ, လဲၤဆူတၢၢ်တြၢ်အအိၣ်, ဒီးနကထံၣ် နကဘၣ်မၤတၢ်ဒ်လဲၣ်ဒ်လဲၣ် နကသ့ၣ်ညါလီၤ. အဃိသတးန့ၣ်န့ၣ်ဒီး ကစၢ်ယွၤကိးထီၣ် ဒီးကစၢ်ယွၤမၢပလဲၤတၢ်, တၢ်ဒ့ၣ်စၢၤကယံာ်ထဲလဲၣ်ထဲလဲၣ်လဲၤစ့ၢ်ကီး, ဒီးနကထံၣ်က့ၤနတၢ်မၤဖဲန့ၣ်အံၤန့ၣ်လီၤ. အဝဲအဆၢဖိ 10 န့ၣ်လီၤ. ကစၢ်ယွၤကိးအီၤ ဒီးအဝဲကလဲၤကိးထီၣ် ယွၤအတၢ်မၤလိာ်ကမ့ၢ်တၢ်ဒ်လဲၣ်ဒ်လဲၣ်အံၤန့ၣ်လီၤ. ဒီးတၢ်မၤလိ 10 မံၤတမံၤ ယိၤနါလဲၤဝ့ၢ်သၢနံၤကျဲ, 40 ဝံၤကဟးဂီၤဝဲ, အဝဲမ့ၢ်ဒၣ် city mission လီၤ. မ့ၢ်တဲလၢ city mission န့ၣ် ခဲအံၤန့ၣ် မ့ၢ်တဲ city mission န့ၣ် ပလဲၤစံၣ်တဲၤတဲလီၤတၢ်အိၣ် ပလဲၤအိၣ်သကိးပှၤဘၣ်ဆူးဘၣ်ဆါဘၣ်ကီဘၣ်ခဲ, မၤစၢၤပှၤဖှီၣ်ဖိယာ်ဖိသ့ၣ်တဖၣ် ဒီးအဝဲဒီးပဘူၣ်သကိးဘါသကိး အဝဲဒီးပတဲလၢ city mission လီၤ. အခဲစီၤယိၤနါအ city mission ဒ်ဒီးအိၣ်ဒၣ် judgment, pronouncement of the judgment of God လီၤ. မ့ၢ်ဒၣ်အဝဲဘၣ်လဲၤတဲဝဲဒၣ်လၢ ကစၢ်ယွၤကစံၣ်ညီၣ်လီၤ. အသီ 40 ဝံၤအလီၢ်ခံန့ၣ် မုၢ်မဆါတနံၤနလဲၤလၢ နေပြည်တော် ဒီးနလဲၤတဲအီၤ, အခီပညီကစၢ်ယွၤအတၢ်စံၣ်ညီၣ်ကဘၣ်သုလီၤ. တမ့ၢ်လၢပှၤကစၢ်နီတဂၤဘၣ်. သ့ၣ်ညါကီးယလဲၤလၢ နေပြည်တော် န့ၣ် ယတဲ နေပြည်တော်မှာ ရွှေပြည်တော် တည်ဆောက်ကြစို့, နလဲၤတဲစ့ၢ်န့ၣ် ပှၤတနၢ်ပၢၢ်အီၤ. အဃိသတးန့ၣ်န့ၣ်ဒီး ပှၤနၢ်ပၢၢ်ဂ့ၤ တနၢ်ပၢၢ်ဂ့ၤဒီး အဝဲပဘၣ်လဲၤတဲလီၤ. အဃိသတးန့ၣ်န့ၣ်ဒီး ကစၢ်ယွၤမၢလီၤသၢနံၤကျဲန့ၣ်လီၤ. အဝဲဒၣ်လဲၤဝဲဒၣ် ဝ့ၢ်တဝ့ၢ်အံၤန့ၣ်န့ၣ် မ့ၢ်ဝ့ၢ်ဖးဒိၣ်တဖျၢၣ်လီၤ. အခီပညီန့ၣ်န့ၣ် နဘၣ်လဲၤအီၤသၢနံၤလဲၤကျဲ, ဝ့ၢ်အခိၣ်ဒူန့ၣ် inner wall န့ၣ် အိၣ်ဝဲဒၣ်ဃိးမံလး, အခီပညီန့ၣ် outer wall န့ၣ် ကအိၣ်ထဲလဲၣ် တဲတဘၣ်နီၤ. အဃိသတးန့ၣ် ဘၣ်လဲၤဝဲဒၣ် ဝ့ၢ်ဝဲအံၤန့ၣ်န့ၣ် အခိၣ်ဒူန့ၣ်န့ၣ် အလဲၢ်န့ၣ်အိၣ်ဝဲဒၣ် အခီပညီန့ၣ် အပ့ၤ 50, ဒီးအထီန့ၣ်အိၣ်ဝဲဒၣ်အပ့ၤ 100, မ့ၢ်ဝ့ၢ်ဖးဒိၣ်တဖျၢၣ် လၢအအိၣ်ဒီးအခိၣ်ဒူ ဝးတရံး ဂ့ၤဂ့ၤဘၣ်ဘၣ်ခဲလၢာ်ခဲဆ့န့ၣ်လီၤ. အဝဲစီၤယိၤနါဘၣ်လဲၤဝဲဒၣ်လၢ ဝ့ၢ်ဖးဒိၣ်တဖျၢၣ်အံၤန့ၣ်လီၤ. အဆၢဖိ 3 ပ 4 န့ၣ်န့ၣ်, ဒီးစီၤယိၤနါဂဲၤဆၢထၢၣ်ဒီးလဲၤဆူဝ့ၢ်နံၤနဝ့ယွၤအကလုၢ်အသိးန့ၣ်လီၤ. ဒီးဝ့ၢ်နံၤနဝ့မ့ၢ်ဝ့ၢ်ဖးဒိၣ်တဖျၢၣ်လၢကစၢ်အမဲာ်ညါ သၢနံၤလဲၤကျဲလီၤ. ဒီးစီၤယိၤနါ လဲၤဆိတနံၤကျဲဆူဝ့ၢ်ပူၤဒီးကိးထီၣ်ဒီးစံးဝဲဒၣ်, အိၣ်ဒံးအနံၤ 40 ဒီး နံၤနဝ့ကဘၣ်တၢ်မၤဟးဂီၤကွံာ်အီၤလီၤ. အဃိသတးန့ၣ်န့ၣ်ဒီး အဆၢဒိၣ် 3 ညါပူၤန့ၣ် အဝဲပာ်ဖျါထီၣ် နံၤနဝ့, နံၤနဝ့ ဝ့ၢ်ဖးဒိၣ်တဖျၢၣ်, အခီပညီန့ၣ်န့ၣ်, အခီပညီန့ၣ်န့ၣ် မုၢ်မဆါတနံၤညါအံၤဒီး ပတဲလၢအခီပညီန့ၣ် ဝ့ၢ်လၢအဒိၣ်အထီ ဒီးပှၤအါအါဂီၢ်ဂီၢ် လဲၤထီၣ်လဲၤထီဒ်န့ၣ်စ့ၢ်န့ၣ်လီၤ. ဒီးလံာ်စီဆှံအဆၢဒိၣ် 3 ညါပူၤန့ၣ်န့ၣ် နံၤနဝ့န့ၣ် ဘၣ်တၢ်ယၢၤထီၣ်လၢအဆၢဖိ 10, ဂဲၤဆၢထၢၣ်လဲၤဆူနံၤနဝ့, ဒီးအဆၢဖိ 3, ဒီးလဲၤဝဲဆူဝ့ၢ်နံၤနဝ့, ဒီးအဆၢဖိ 3, ဒီးနံၤနဝ့မ့ၢ်ဝ့ၢ်ဖးဒိၣ်တဖျၢၣ်, အခီပညီ အဆၢဖိ 4 စ့ၢ်မးန့ၣ် နံၤနဝ့န့ၣ်ဘၣ်တၢ်, အဆၢဖိ 5 နံၤနဝ့ဘၣ်တၢ်, အဆၢဖိ 6 နံၤနဝ့, အဆၢဖိ 7 နံၤနဝ့ အဝဲဘၣ်တၢ်ယၢၤထီၣ်အီၤန့ၣ်လီၤ. အခီပညီန့ၣ် မ့ၢ်ဝ့ၢ်တဖျၢၣ်လၢ အခီပညီန့ၣ်န့ၣ် ဒိၣ်ဝဲဒီးဘၣ်တၢ်ဘၣ်သူၣ်ဘၣ်သးအီၤ လၢအတၢ်သူၣ်ထီၣ်ဘှီထီၣ်အတၢ်အိၣ်အသး ပှၤကညီ အမီရၢၣ်သကဲးပဝးဒ်ဒီးအၢဝဲသီဝဲလီၤ. ဘၣ်ဆၣ်က့န့ၣ်ဒီး ဝ့ၢ်အတၢ်အိၣ်ဖျါ အတၢ်ထူးတၢ်တီၤ အတၢ်လဲၤထီၣ်လဲၤထီသ့ၣ်တဖၣ်ဒ်ဒီး မ့ၢ်မးတၢ်လၢအဒိၣ်ဝဲမုာ်ဝဲအံၤဒၣ်န့ၣ်လီၤ. စီၤယိၤနါ လဲၤဝဲအဆိကတၢၢ် တသီကျဲဒီးအဝဲကိးသတြီထီၣ်ဝဲ အိၣ်ဒံးအနံၤ 40 ဝံၤဒီး အဝဲန့ၣ်ကစၢ်ယွၤကစံၣ်ညီၣ်အီၤလီၤ. အဝဲန့ၣ်မ့ၢ်တၢ်မၤလိ 2 လီၤ. တၢ်မၤလိ 3 န့ၣ်န့ၣ် ဝ့ၢ်ဖိစီၤပၤခဲလၢာ်ပီၢ် သိးထၢၣ်ဖးဆါ ဒုၣ်တၢ်အီၣ် အခီပညီန့ၣ် အဝဲ holistic conversion လီၤ. အခီပညီန့ၣ် ပှၤယဲအသးလဲလိာ်ခဲလၢာ်ခဲဆ့လီၤ. စီၤလိၤစီၤပၤဂ့ၤ ထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ ပီၢ်ယၢ်လီၤက့ၤအသး သိးထီၣ်ထၢၣ်တၢ်ကံးညာ် ဒုၣ်တၢ်အီၣ်တၢ်အီ ဘါထုကဖၣ်တၢ်ဒ်န့ၣ်စ့ၢ်န့ၣ်လီၤ. အခီပညီန့ၣ်န့ၣ် holistic, the power of prophetic word အဝဲန့ၣ်န့ၣ် အဝဲန့ၣ် ဝံအတၢ်ကတိၤလၢအအိၣ်ဒီးအစိအကမီၤန့ၣ် အဝဲန့ၣ်န့ၣ် ဘိးဃာ်ကွံာ်ပှၤခဲလၢာ်အသးလီၤ. တၢ်မၤလိ 3 မံၤတမံၤလီၤ. အဆၢဖိ 5 ပတုၤလၢ 9, ဝ့ၢ်ဖိစီၤပၤခဲလၢာ်ပီၢ် ပီၢ်ယၢ်လီၤက့ၤအသးန့ၣ်လီၤ. သိးထၢၣ်ဖးဆါဒုၣ်တၢ်အီၣ်အံၤန့ၣ်လီၤ. အဆၢဖိ 5 ပတုၤလၢ 9 န့ၣ်လီၤ. ဒီးပှၤဝ့ၢ်နံၤနဝ့ဖိနာ်ယွၤဒီးကိးထီၣ် ဒီးဒုၣ်တၢ်အီၣ် ဒ်သိး ဒီးသိးထီၣ်ထၢၣ်တၢ်ကံးညာ်လၢအဒိၣ်ပၢၢ်လၢအဆံးလီၤ. ဒီးတၢ်ကတိၤတုၤဘၣ်နံၤနဝ့အစီၤပၤ, ဒီးအဝဲဒၣ်ဂဲၤဆၢထၢၣ်လၢအလီၢ်ပစိာ်အဖီခိၣ်, ဒီးဘ့ၣ်ကွံာ်စီၤပၤအကူအသိး, ဒီးကျၢၢ်ဘၢအသးလၢထၢၣ်တၢ်ကံးညာ်, ဒီးဆ့ၣ်နီၤဝဲလၢဖးဆါကျါ, ဒီးစီၤပၤအပဒိၣ်ဖးဒိၣ်တဖၣ် အပဒိၣ်ဖးဒိၣ်တဖၣ်မၤလိာ်တၢ်သတးဒီး ပှၤကိးထီၣ်တၢ်လၢဝ့ၢ်နံၤနဝ့ဒီဝ့ၢ်ညါပူၤဒီးစံးဝဲဒၣ်, ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ဂီၤဝံၤဂီၤဖံးမ့ၢ်ဂ့ၤ, သိဒီးမဲာ်တဲးလဲးမ့ၢ်ဂ့ၤ, မ်အသုတအီၣ်ကွၢ်တၢ်နီတမံၤတဂ့ၤ, မ်အသုတအီၣ်အဆၣ်, ဒီးအသုတအီထံတဂ့ၤ, ဒီးမ်ပှၤကညီဒီးဆၣ်ဖိကီၢ်ဖိအိၣ်ကျၢၢ်ဘၢအသးဒီး ထၢၣ်အတၢ်ကံးညာ်, ဒီးမ်အကိးပသူထီၣ်ဆူယွၤတက့ၢ်, ဒီးမ်အဃၣ်ကွံာ်အသးလၢကျဲအၢ, ဒီးလၢအဂုာ်ဆူၣ်ပျီဆူၣ်တၢ်လၢအအိၣ်ဝဲလၢအစုပူၤန့ၣ်တက့ၢ်. ဘၣ်တဘၣ် ယွၤကဃၣ်အသးဒီးပီၢ်ယၢ်လီၤက့ၤအသးဒီးဃၣ်ကွံာ်အသး လၢအသးကဲထီၣ် ဒ်သိးပသုတတုၤလၢတၢ်ဟးဂီၤတဂ့ၤန့ၣ် မ့ၢ်မတၤသ့ၣ်ညါတဂၤလဲၣ်. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ပီၢ်ယၢ်လီၤက့ၤအသးလၢာ်လၢာ်ဆ့ဆ့ ဒ်သိးဒီးကပူၤဖျဲးဝဲဒၣ်ဒီး ကစၢ်ယွၤအတၢ်စံၣ်ညီၣ်အံၤန့ၣ်လီၤ. အဝဲပတဲလၢ holistic conversion ဒီးပတဲစ့ၢ်ကီးလၢအမ့ၢ်ဝဲဒၣ် အခီပညီန့ၣ်န့ၣ် the power of prophetic word ဝံအတၢ်ကတိၤ လၢအအိၣ်ဒီးတၢ်စိတၢ်ကမီၤလီၤ. J. Vernon McGee အံၤန့ၣ် အဝဲတဲဒၣ်လၢပှၤဝ့ၢ်ဖိယဲန့ၣ် ပီၢ်ယၢ်လီၤက့ၤအသး မ့ၢ်လၢစီၤယိၤနါတဂၤလၢအဟဲတဲတၢ်စံၣ်ညီၣ်အဂ့ၢ်ဝဲန့ၣ်န့ၣ် အဝဲအက့ၢ်အဂီၤန့ၣ်န့ၣ် တဒ်သိးပှၤကညီတဂၤအက့ၢ်အဂီၤ, ဘၣ်မနုၤအဃိသတးလဲၣ် အဝဲအိၣ်လၢညၣ်ဖးဒိၣ်အဟၢဖၢညါပူၤ, တုၤနအိၣ်လၢညၣ်ဟၢဖၢညါ ညၣ်ဖးဒိၣ်အကဖုဝဲန့ၣ်ကဂံၢ်တၢ် ဒီးအခီပညီနခိၣ်သူစၢ်တမ့ၢ်ကအိၣ်လၢ နနါစ့ဒီးနမဲာ်ချံနနၢ်ဝဲဒၣ်စၢ် တမ့ၢ်လၢကအိၣ်ဒံးပှၤကညီတဂၤအက့ၢ်အဂီၤဒီး အခီပညီ ကတရံးသးဆူန့ၣ် နမဲာ်ချံ နမဲာ်တူၢ် နနီၣ်ဖံး နနါစ့ ကတရံးသးတဘျီဃီဒီး မၤသးဒ်ယိၤဒါတဂၤအသိး, ယိၤဒါတဂၤ ဟဲတဘျီဃီဒီး ကတိၤတၢ်ဒီးပှၤဝ့ၢ်နံၤနဝ့ၤဖိဒီး ယွၤကစံၣ်ညီၣ်လီၤ, ယွၤကစံၣ်ညီၣ်, နကွၢ်စီၤယိၤနါ ဒီးလီၤပျံၤလီၤဖုး ဒ်န့ၣ်စ့ၢ်ဒီး ပှၤဝ့ၢ်ဖိယဲန့ၣ် ပီၢ်ယၢ်လီၤက့ၤအသး လၢတၢ်စံၣ်ညီၣ်တၢ်ကတိၤဒီးပှၤလၢအဟဲဆှၢတၢ်ကစီၣ်တဂၤ လၢအက့ၢ်အဂီၤလၢအလီၤဆီ လီၤကမၢကမၣ်အပူၤန့ၣ် အဝဲ J. Vernon McGee အံၤန့ၣ် အဝဲတဲဒၣ်ဒ်န့ၣ်ဒီး ဘၣ်သ့ၣ်သ့ၣ်ဒီး အဝဲန့ၣ် မ့ၢ်ဟ့ၣ်ထီၣ်တၢ်ဆိကမိၣ်လီၤ. အခီပညီန့ၣ် ပဝဲလၢအတဲတၢ်သးခုကစီၣ် ယွၤအတၢ်ကစီၣ်သ့ၣ်တဖၣ် ပက့ၢ်ပဂီၤကဘၣ်အိၣ်ဖျါ ဒ်သိးပှၤကနၣ်ပှၤကသ့န့ၣ် ဒ်ပတဲတၢ်ပတၢ်ကတိၤအသိးန့ၣ်ဒီး ပကမ့ၢ်တၢ်, ဒ်ပမ့ၢ်တၢ်အသိးန့ၣ်ဒီး ပကကတိၤတၢ်, ဒီးအဝဲန့ၣ်န့ၣ် အကဆှၢပှၤဂီၢ်မုၢ်ဆူတၢ်ပီၢ်ယၢ်လီၤက့ၤသးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤ ယွၤထံၣ်တၢ်အၢအကျဲဃာ် ပူၤဖျဲးဟးဂီၤ လၢကဘၣ်, အခီပညီ ယွၤထံၣ်လၢ ပှၤဝ့ၢ်ဖိယဲန့ၣ် ဃၣ်ကွံာ်အသးလၢအကျဲအၢန့ၣ်လီၤ. ယွၤထံၣ်တၢ်အၢအကျဲဃာ် ပူၤဖျဲးဟးဂီၤ လၢကဘၣ်, အဝဲသ့ၣ်ပူၤဖျဲးဒီးတၢ်ဟးဂီၤ လၢအကဘၣ်အဝဲသ့ၣ်အံၤန့ၣ်လီၤ. အဝဲန့ၣ် ပတဲလၢအမ့ၢ်စ့ၢ်ကီးတၢ်ကလုၢ်ထူလီၤ. အဆၢဖိ 10 န့ၣ်, ဒီးယွၤထံၣ်ဘၣ်အမၤတၢ်တဖၣ်လၢအဃၣ်ကွံာ်အသးလၢအကျဲအၢလီၤ. ဒီးယွၤပီၢ်ယၢ်လီၤက့ၤအသး, ယွၤဃၣ်က့ၤအသးန့ၣ်လီၤ. တၢ်စံၣ်ညီၣ်လၢကစၢ်ယွၤကမၤန့ၣ်န့ၣ် ကစၢ်ယွၤတမၤလၢၤဘၣ်. ယွၤပီၢ်ယၢ်လီၤက့ၤအသး လၢအတၢ်အၢလၢအစံးလၢသးကမၤအီၤ ဒီးတမၤဘၣ်ဝဲဘၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် လဲလိာ်က့ၤ အခီပညီန့ၣ် ကစၢ်ယွၤ အခီပညီန့ၣ် အတၢ်စံၣ်ညီၣ်အကျဲ လၢအကဟဲဘၣ်ပှၤန့ၣ်သ့ဝဲလီၤ. ပမ့ၢ်ပီၢ်ယၢ်လီၤက့ၤပသး တၢ်လၢကစၢ်ယွၤန့ၣ် လဲလိာ်အသးတသ့ဘၣ်ဆၣ်က့န့ၣ် အဝဲအဲၣ်ပှၤအဃိသတးန့ၣ် အတၢ်အဲၣ်ဒၣ်ဝဲအံၤန့ၣ်န့ၣ် လဲလိာ်က့ၤ အခီပညီအတၢ်ပာ်သူၣ်ပာ်သး လၢတၢ်စံၣ်ညီၣ် ဆူတၢ်အုၣ်က့ၤခီၣ်က့ၤပှၤအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ, ပၢ်စီဆှံဧၢ, ပလဲလိာ်ယွၤအသးတသ့ဘၣ်. ဘၣ်ဆၣ်က့န့ၣ်ဒီး ယွၤအတၢ်အဲၣ်တၢ်ကွံန့ၣ်န့ၣ် လဲလိာ်ကွံာ်ပတၢ်အိၣ်မူလၢတၢ်စံၣ်ညီၣ် ဆူတၢ်အုၣ်က့ၤခီၣ်က့ၤသ့ဝဲလီၤ. လၢတၢ်န့ၣ်အဃိ ပစံးဘျုးက့ၤကစၢ်ယွၤ လၢအဲၣ်ပှၤတဘိယူၢ်ဃီ ဒီးပကအိၣ်မူက့ၤလၢတၢ်ပီၢ်ယၢ်လီၤက့ၤအသးအကျဲ လၢပကဘၣ်က့ၤယွၤအတၢ်သးကညီၤကသ့ဒၣ်ဝဲန့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် ထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆူ